လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တဘိတကိးတဘျီကဒီးနီၤ. တနၤညါအံၤန့ၣ်ဒီးယၤ ဒ့ခွါသရၣ်န့ၢ်ဘျုး ကဟဲထံၣ်လိာ်သးတဘျီကဒီးလံ. ဒီးလၢယစုပူၤန့ၣ် ယဟဲကၠီၤဒီးလံာ်ဒၢတဖျၢၣ်နီၤ. အဃိသတးဒီးယဆိကမိၣ်သးလၢ ဒီပုၢ်ဒီဝဲၢ်သ့ၣ်တဖၣ်သုကသ့ၣ်ညါလီၤ. ဒီးခါခါအံၤနီၤ လၢကီၢ်ကၠီၣ်တဲၣ်အနီၣ်ထိၣ်န့ၣ် 8 နၣ်ရံၣ် 13 ပနံးလံ မုၢ်နၤခီ ပအိၣ်ဒံးလၢတီၤဖျါထံဒံး. အဃိသတးဒီး ပတၢ်ရဲၣ်တၢ်ကျဲၤမ့ၢ်ဝံၤ ပကဘၣ်က့ၤကဒါလၢမဲၢ်ဆီးဒံး. အဃိသတး ယဆိကမိၣ်သးလၢကဘၣ်တဘျၢဖးဖီမုၢ်ညါ ယဆိကမိၣ်. အဃိသတးဒီးန့ၣ် တနံၤညါခီန့ၣ်ဒီး လံာ်ဒၢတဖျၢၣ် ပှၤလၢအမၤစၢၤတၢ်တဂၤန့ၣ် သရၣ်အဝဲတပာ်ဖျါမံၤဘၣ်, တပာ်ဖျါမံၤဘၣ်. ဘၣ်ဆၣ်သနာ်က့ဒီး အိၣ်ဝ့ၢ်န့ၣ် ပကိးဝဲဒၣ်လၢ ဆါခိပံ တဲဝဲဒၣ်, ဆါခိပံ လၢ Minnesota ကီၢ်အမဲရကၤ. ပဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲဆှၢဃီၤဝဲဒၣ်တၢ်မၤစၢၤ လၢ YouTube ပူၤ မ့ၢ်ယဟဲဟ့ၣ်လီၤခီဖျိနၤ ဒီးခဲလၢာ်န့ၣ် 2500 မၢ တဲဝဲဒၣ်. အဃိသတးန့ၣ် တၢ် 2500 မၢန့ၣ် အိၣ်လၢတၢ်တဖျၢၣ်အပူၤလီၤ. အဝဲဒၣ်ယဒွးမုၢ်ကီးတဝီလံ ယသးအုးလၢအဝဲမ့ၢ်တလၢယဂီၢ်ကအိၣ်တ့ၢ်တဘၣ်ဘၣ်, အတတလၢဘၣ်အဃိ အဝံသးစူၤတဲလိာ်ကွဲနီၤ. အဃိသတးဒီးန့ၣ် က့တခါန့ၣ်ဒီး ပဒီပုၢ်ဝဲၢ်မုၣ်တဂၤ အဝဲဒၣ်ဟ့ၣ်လီၤဝဲဒၣ်လၢ နကသူအီၤ လၢတၢ်အိၣ်ဖှိၣ်တရီးဖဲန့ၣ် အတၢ်လိၣ်တၢ်ဆှါ, ယဆိကမိၣ်သးလၢတဲကန့ၣ်ဒ်ယၤဘၣ်လီၤ. ဒ့ၣ်ကမၢ်န့ၣ် တဲအိၣ်သ့ဒံး, အဃိမ့ၢ်န့ၢ်လီၤစှၤပှဲၤဘၣ်ပှဲၤဘၣ်ဒ်ယတဲတဘၣ်ဒံးဘၣ်. အဃိသတးဒီးန့ၣ် ယဆိကမိၣ်သးလၢကအိၣ်တ့ၢ်ဒံးတၢ်တၢ်လီၤ. နကသူလၢတၢ်တခါန့ၣ်တသ့, နသူလၢ အဝဲဒၣ်ပှၤနီၢ်ဖှီၣ်နီၢ်နးသ့ၣ်တဖၣ်အဂီၢ်တသ့ တဲဝဲဒၣ်ကန့ၣ်မ့ၢ်နီၤ. အဃိသတး 2500 မၢ ဟ့ၣ်လီၤလၢနစုပူၤနီၤ, တရူးစုစ့ၣ်ဖိ ကဲနီၤ. အဃိသတးဒီးန့ၣ်ဒီး ပဟဲဆှၢန့ၢ် အဝဲဒၣ်သရၣ်န့ၢ်ဘျုးဝံၤလံနီၤ. အဃိသတးဒီး ခါခါအံၤဒီး အဝဲအိၣ်လၢပသိးပကျါနီၤ, ဘၣ်မနုၤကတိၤက့ၤတၢ်တစဲးဖိစ့ၢ်ကီးနီၤ. ဆိကတၢၢ်ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ခဲလၢာ်လၢအဃံလၤလၢအဆၢကတီၢ်ဒၣ်ဝဲန့ၣ်လီၤ. ဒီးစ့မၤဘူၣ်တခါအံၤန့ၣ်န့ၣ် ပဒုးသ့ၣ်ညါဘၣ် ပဒီပုၢ်ဒီဝဲၢ်တဂၤလၢအမၤဘူၣ်မၤတီၢ်ပှၤမ့ၢ်နီၤ, ပကသူအီၤလိၤလိၤလၢပကမၤပှဲၤက့ၤဝဲဒၣ်သရိာ် ဒီးတၢ်အိၣ်ဖှိၣ်အဟံၣ်အတၢ်လီၤဖဲၣ်လီၤဖိလၢပဘၣ်မၤပှဲၤက့ၤ ပကတဲမးလိၤလိၤ ပဒ့ပကမၢ်မ့ၢ်နီၤ, မ့ၢ်ပကသူအီၤလိၤလိၤဖဲန့ၣ်လီၤ. အဝဲပဒုးသ့ၣ်ညါနၤတဘျီဃီလီၤ. ဒီးပစံးဘျုးဘၣ်ပဝဲၢ် ဒီးပစံးဘျုးဘၣ်ပနီၢ် ဒိၣ်တၢ်ဂ့ၤခံဂၤလၢာ်လီၤ. ဒီးအဝဲသ့ၣ်န့ၣ် ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤအဝဲသ့ၣ်ကျဲန့ၣ်တဒ်သိးဘၣ်နီၤ. အဝဲသ့ၣ်န့ၣ် ကစၢ်ယွၤဆိၣ်ဂ့ၤအီၤလီၤလးသပှၢ်လီၤ. မုၢ်မဆါတနံၤန့ၣ် ပလိၣ်ဘၣ်ခိၣ်နၢ်လၢမၤစၢၤက့ၤပှၤကလုာ်ဒ်အံၤဆိဒီးလၢကစၢ်ယွၤအလၤကပီၤအဂီၢ်, ပတထံၣ်ဘၣ်ပှၤအါအါဘၣ်. ဒီးပစံးဘျုးဘၣ်မိၢ်ပၢ်ဒီပုၢ်ဒီဝဲၢ်ကိးဂၤဒဲးလၢသုတၢ်သးအိၣ်, ဒီးဒ်ယတဲသုအသိးလီၤ. သုတၢ်ဆိၣ်ဂ့ၤလၢမ့ၢ်ဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်အံၤန့ၣ်န့ၣ် တကဲထီၣ်တၢ်ကလီကလီဘၣ်. တၢ်သးခုကစီၣ်အပျီသ့ၣ်တဖၣ်အံၤန့ၣ် ဒ်သုထံၣ်ဒီးသုသ့ၣ်ညါလီၤ. ယတီဒီပျၢ်သုတၢ်ဂီၤမူစ့ၢ်ကီးလီၤနီၤ. အဃိသတးဒီးနီၤ စံးဘျုးသု ဒီးခရံာ်အိၣ်ဖျဲၣ်လီၤနံၤထီၣ်သီ ကဟဲစိာ်န့ၢ်သုတၢ်ဆိၣ်ဂ့ၤဆိၣ်ဝါ တၢ်အီကူအီပှဲၤလၢ ပတဲတသ့ဘၣ်ဒီးပဆၢတဲာ်အီၤ တသ့ဘၣ်သ့ၣ်တဖၣ်န့ၣ်န့ၣ် ကစၢ်ယွၤကမၤပှဲၤသုဟံၣ်ဖိဃီဖိ အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးပဝဲၢ်သရၣ် ဒီးသရၣ်မုၣ် ဒီးပသရၣ်လၢဒိးန့ၢ်ဘၣ်တၢ်ဂီၤခဲလၢာ်စ့ၢ်ကီးတက့ၢ်နီၤ. တၢ်ဘျုး အၤမ့ၣ် ဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ်ပသရၣ်နီၤ အတၢ်ကတိၤ စံးဘျုးစံးဖှိၣ်ဒီးဆၢဂ့ၤဆၢဝါက့ၤဝဲ ပှၤလၢအမၤစၢၤတၢ်သ့ၣ်တဖၣ် လၢခရံာ်အိၣ်ဖျဲၣ်ဆၢကတီၢ်ခါန့ၣ်လီၤ. ကဲသရၣ်မုၣ် အဲၣ်ဒိးကတိၤတၢ်တစဲးဖိစ့ဧါ, မၤနီတစဲးဖိနီၤ. သးခုဒီးစံးဘျုးဘၣ်နီၤ ပသရၣ်ဒဲန့ၣ် လၢကီၢ်ဘျီဒဲးဝဲမၤစၢၤတၢ်ခဲနီၤ တကးဒံးဘၣ်တဟါညါအံၤန့ၣ်နီၤ ပဟဲဘၣ်စ့ၢ်ကီးနီၤ ခရံာ်အိၣ်ဖျဲၣ်နီၤ အဝဲ Christmas တနၤညါအံၤန့ၣ် ပသးခုဒိၣ်မးနီၤ ပထံၣ်လိာ်သးဒီးသရၣ်န့ၣ်ဂ့ၤ ဒီးအဝဲ ဒီးစီၤလၢအဒိတၢ်ဂီၤမူတဂၤအံၤန့ၣ်ဂ့ၤနီၤ ပထံၣ်လိာ်သးလၢ Christmas ဘျီန့ၣ် ပဟ့ၣ်နီၤလီၤသကိးတၢ်ဟ့ၣ်လၢဖိသၣ်သ့ၣ်တဖၣ်အဂီၢ် တကးဒံးဘၣ် ပှၤလၢအသူၣ်ဂ့ၤသးဝါတဂၤလၢကီၢ်ချၢနီၤ အဝဲတဟါညါအံၤနီၤ ပဟဲစိာ်န့ၢ်စ့ၢ်ကီးတၢ်ဟ့ၣ်လၢ အဝဲသရၣ်သ့ၣ်ဘၣ်လီၤတံၢ်လီၤဆဲးန့ၣ်နီၤ တၢ်ခဲလၢာ်ခဲဆ့လၢတဟါညါအံၤန့ၣ် ကဲဝဲဒၣ်နီၤ အဝဲ Merry Christmas လၢအဝဲတ့ၢ်ဂီၢ်မ့ၢ်ဂ့ၤမ့ၢ်နီၤ လၢဖိဒံဖိသၣ်ကိးဂၤဒဲးလၢ အဝဲဒၣ် အိၣ်ခိးသရၣ်လၢအဝဲလၢပှဲၤဝဲဒီး နတၢ်ဟ့ၣ်ဂံၢ်ဟ့ၣ်ဝါသ့ၣ်တဖၣ်န့ၣ်နီၤ ကကဲထီၣ်ဝဲဒၣ်နီၤ တၢ်လၢအဝဲတ့ၢ်ဂီၢ်ဂ့ၤဂ့ၤဘၣ်ဘၣ်န့ၣ်နီၤ ဒီးနမ့ၢ်ပှၤလၢမၤန့ၢ်အီၣ်ကဲနီၤ အဝဲန့ၣ်မ့ၢ်ဝဲဒၣ်တၢ်ကတိၤနီၤ လၢခံကတၢၢ်လၢပသရၣ်မုၣ်လါစ့ဖီကမၤက့ၤနီၤ အဝဲဒၣ်ပသရၣ်ကလီၤက့ၤဝဲဒၣ်န့ၣ်လီၤ. ကဲ တနၤညါအံၤဃီန့ၣ်ဒီး ဆိကမိၣ်သးအိၣ်လီၤတဲာ်မံၤမံၤဒံးဧါ, ဘၣ်ဒီးတအိၣ်လၢၤဘၣ်နီၤ. မ့ၢ်တအိၣ်နီတမံၤလၢၤဘၣ်ဃီဒီး ပကမၤကတၢၢ်ကညီလၢနၤလၢအဂ့ၤကိးဂၤဒဲးလီၤနီၤ. တၢ်ဘျုး ယွၤဆိၣ်ဂ့ၤ.